ဒီပုၢ်ဝဲၢ်မိၢ်ပၢ်သရၣ်သမါခဲလၢာ်သ့ၣ်သုဧၢ, ဂီၤနံၤဟါနၤလၢအဂ့ၤကိးဆၢကတီၢ်ဒဲး, တဘျီလၢ်လၢ်ဖဲလၢသုနုာ်လီၤကနၣ်ဝဲဒၣ်ကီၢ်ဟံၣ်ဖိဃီဖိတၢ်ကစီၣ်သနၢၣ်န့ၣ်လီၤ. ဒီးစိန့ၣ်ဒီးအဲၣ်ဒိးစံးဘျုးစံးဖှိၣ်ဘၣ်က့ၤသုတဂၤဒီးကိးဒံနီၢ်ဂၤဒဲး, လၢသုတၢ်အဲၣ်ဒီးသုတၢ်သူၣ်အိၣ်သးအိၣ် ဒီးလၢသုတၢ်ဆီၣ်ထွဲမၤစၢၤနုာ်လီၤကနၣ်ဟ့ၣ်ဂံၢ်ဘါအဃိဒီး, စံးဘျုးဘၣ်က့ၤသုလၢသးဒိၣ်အါန့ၣ်လီၤ. ဒီးတနံၤအံၤတကတီၢ်အံၤန့ၣ် အဝဲတၢ်ဂ့ၢ်လၢအဲၣ်ဒိးဒုးသ့ၣ်ညါသု, ဒီးတၢ်လၢအဲၣ်ဒိးဒုးနၢ်ဟူသုန့ၣ် အဝဲဘၣ်ဃးဒီးလၢ သုးက့လွံၢ် KTLA ဒီး PDF သ့ၣ်တဖၣ်ပာ်ဖှိၣ်ထီၣ်သးဒီးဒုးဝဲဒၣ်ပယီၤသုးမီၤစိရိၤ, ပယီၤသုးမီၤစိရိၤ 170 ဂၤ, လၢအဝဲသ့ၣ်တၢ်ဒုးကဲထီၣ်တဘျီညါန့ၣ် ပယီၤန့ၣ်ဒီး သံဝဲဒၣ်ဃိးဂၤ ဒီးဘၣ်ဒိဝဲဒၣ်အဂၤ 50 န့ၣ် အဝဲ တၢ်ကစီၣ်ပာ်ဖျါထီၣ်ဝဲဒၣ်န့ၣ်လီၤ. ဒီးတၢ်ကစီၣ်န့ၣ် ခိၣ်တီန့ၣ်တဲဝဲဒၣ်ဒ်န့ၣ် ဘၣ်ဃးဒီးလၢကီၢ်သီအကီၢ်ဆၣ်ပူၤန့ၣ် လၢတၢ်ဒုးဟဲကဲထီၣ်ဝဲဒၣ် ဒီးသုးမီၤစိရိၤန့ၣ်ဒီးသံဝဲဒၣ်ဃိးဂၤ, ဒီးခီဖျိလၢသုးမီၤစိရိၤသံဒီးဘၣ်ဒိအါတလၢအဃိန့ၣ် အဝဲသ့ၣ်န့ၣ်ခးလီၤဝဲဒၣ်ကျိဖးဒိၣ်ဒီးဟံၣ်ဃီ ကမျၢၢ်ထံဖိကီၢ်ဖိဟံၣ်ဃီသ့ၣ်တဖၣ်န့ၣ် တၢ်ဘၣ်ဒိဘၣ်ထံးအိၣ်ဝဲဒၣ်ဒီဒူၣ်ဒီဂီၢ်န့ၣ်လီၤ. အဝဲတၢ်ကစီၣ်န့ၣ်ဟံးန့ၢ်ဝဲဒၣ်လၢ ခေတ်သစ် Media နီၤ, အဝဲနမ့ၢ်လဲၤဖဲန့ၣ် နကထံၣ်န့ၢ်ဝဲဒၣ်စ့ၢ်ကီးဖဲန့ၣ် ဒီးပာ်ဖျါထီၣ်ဝဲဒၣ်ဖဲန့ၣ်စ့ၢ်ကီးန့ၣ်လီၤ. ဒီးတၢ်ကစီၣ်န့ၣ်ပာ်လီၤဝဲဒၣ်ဖဲလၢလါ February 23 သီ အပူၤကွံာ်တကဲးဖိန့ၣ်နီၤ, အဝဲအဲၣ်ဒိးဒုးသ့ၣ်ညါသုဒုးနၢ်ဟူသုဘၣ်ဃးဒီးလၢ သုးက့လွံၢ် တနီသရံၣ် အဝဲ KTLA တၢ်ဒုးတၢ်ယၤကဲထီၣ်ဝဲဒၣ်သုးမီၤစိရိၤန့ၣ်လီၤ. ဒီးပမ့ၢ်ကွၢ်တကတီၢ်ညါန့ၣ်ဒီး KTLA န့ၣ် အဝဲသ့ၣ်န့ၣ်ဒီးဘၣ်သဂၢၢ်တၢ်အကပၤကပၤလီၤမ့ၢ်နီၤ, လၢပှၤကညီဖိကဒဲကဒဲဒီးဘၣ်သဂၢၢ်က့ၤ, ဒီးလၢဒုၣ်ဒါတကပၤဒီးဘၣ်သဂၢၢ်က့ၤ အဝဲသ့ၣ်န့ၣ်ဒီး ဘၣ်ကျိချံန့ၣ် ဘၣ်ဟးထီၣ်ဝဲလၢအကပၤကပၤ, ဒီးမ့မ့ၢ်လၢ ကညီဖိကဒဲကဒဲန့ၣ် အဝဲသ့ၣ်န့ၣ်တအဲၣ်ဒိးထီဒါဘၣ်, အဃိန့ၣ် အဝဲ လၢတၢ်ဂ့ၢ်ဝဲန့ၣ်အဃိ အဝဲ သုးက့လွံၢ် အဝဲပှၤလၢမၤသကိးအဒုၣ်ဒါသ့ၣ်တဖၣ် အဝဲသ့ၣ်ဆှၢထီၣ်ဝဲဒၣ်ပှၤလၢ ကဟဲထီၣ်မၤပျီမၤစၢၤဝဲဒၣ်သုးခိၣ်အဲၣ်ခွံအတၢ်လီၢ် အဃိန့ၣ်အီၤဒုးဒီး အဝဲန့ၣ်ဒီး မ့ၢ်စ့ၢ်ကီးတၢ်တခါလၢလီၤသးဘၣ်ဒိဒိၣ်မးနီၤ. ဘၣ်မနုၤလဲၣ် ဖဲဖဲန့ၣ်ဒီး ပမ့ၢ်ကွၢ်န့ၣ် ပယီၤနီၣ်ဂံၢ်န့ၣ်ဒီး ပှၤ 170 ညါနီၤ, အဝဲသ့ၣ်န့ၣ်ဒီး ခီၣ်ဆၢခးဝဲတုၤဒၣ်လၢပယီၤသ့ၣ်တဖၣ်န့ၣ်ဒီး အိၣ်ဂၢၢ်ဂၢၢ်ကျၢၤဝဲတဘူၣ်လၢၤဘၣ်နီၤ. ပယီၤန့ၣ်ဒီးက့ၤဂုၤကဒါလီၢ်ခံဘၣ် စံၣ်ကဒါဝဲနီၤ. အဃိန့ၣ် မ့မ့ၢ်ကညီဖိကဒဲကဒဲန့ၣ်ဒီး အဝဲသ့ၣ်မ့ၢ်ခိးခးဝဲန့ၣ်ဒီး တၢ်သံတၢ်ပှၢ်သ့ၣ်တဖၣ်န့ၣ်ကအိၣ်, ဒီးတၢ်သံတၢ်ပှၢ်မ့ၢ်အိၣ်န့ၣ်ဒီး ပှၤလၢသးခုန့ၣ်မ့ၢ်ဒၣ်ပဒုၣ်ဒါအဃိန့ၣ် အဝဲသ့ၣ်န့ၣ်ဒီး ပကွၢ်တကတီၢ်ညါန့ၣ်ဒီး အဝဲနမ့ၢ်ထံၣ် အဝဲပာ်လီၤဝဲဒၣ်လၢ social media ပူၤန့ၣ် ဒီးအဝဲသုးက့လွံၢ်အသုးသ့ၣ်တဖၣ်န့ၣ် တဲဝဲဒၣ်အံၤ ထံအကီၤလၤဖိစံၣ်ဒ်နီၤ အဝဲတဲဝဲန့ၣ်ဒီး နမ့ၢ်ကနၣ်န့ၣ်ဒီး အဝဲသ့ၣ်ဆိကမိၣ်ဒိၣ်လိာ်သးနီၤ, တမ့ၢ်လၢ ကညီဖိကဒဲကဒဲအဃိန့ၣ်ဒီး ပှၤတအဲၣ်ဒိးမၤအဝဲသ့ၣ်ဘၣ်နီၤ. အဃိန့ၣ်အီၤဒုးဒီး အဝဲမ့ၢ်စ့ၢ်ကီးတၢ်တခါလၢ ပဝဲပှၤဒိကနၣ်ဖိသ့ၣ်တဖၣ် ပကြၢးပာ်သူၣ်ပာ်သးစ့ၢ်ကီးန့ၣ်လီၤ. ဒီးတၢ်ကစီၣ်န့ၣ်တဲဝဲဒၣ်ဒ်န့ၣ် အဝဲတနီသရံၣ် အဝဲ ကီၢ်ဒိၣ်နီၤ အဝဲဘၣ်ဃးဒီးကီၢ်သီအကီၢ်ဆၣ်ပူၤန့ၣ်နီၤ လၢဝဲဒ့ အသဝီ အဝဲပယီၤသုးသ့ၣ်တဖၣ်န့ၣ် ခီဖျိလၢအဝဲသ့ၣ် ဟဲထီၣ်ထိဝဲဒၣ် ဟဲထီၣ်ဟံးဝဲဒၣ်အသုးဂံၢ်ဘါနီၤ ဒီး လၢအဝဲသ့ၣ်တၢ်ဟဲထီၣ်တဘျီညါန့ၣ်နီၤ အဝဲန့ၣ်ဒီးခံခီခံပၤလၢန့ၣ်ဒီး တၢ်ဒုးတၢ်ယၤကဲထီၣ်ဝဲဒၣ် ဒီး လၢတၢ်ဒုးတၢ်ယၤကဲထီၣ်တဘျီညါန့ၣ်ဒီး အဝဲပယီၤသုးမီၤစိရိၤန့ၣ်တကပၤန့ၣ် သံဝဲဒၣ်ဃိးဂၤ အဝဲတၢ်ဒုးတၢ်ယၤန့ၣ်ကဲထီၣ်လၢကီၢ်သီအကီၢ်ရ့ၣ်နီၤ ဒီးလၢမ့ၢ်ဒၣ် အဝဲ သုးရ့ၣ်တၢ ပာ်ဖျါထီၣ်ဝဲဒၣ်နီၤ လၢ KTLA အသုးရ့ၣ်တၢ ပာ်ဖျါထီၣ်ဝဲဒၣ်လၢ တၢ်ကစီၣ်ပူၤနီၤ လၢ ခေတ်သစ် Media ပူၤန့ၣ်လီၤနီၤ. ဒီးတၢ်ကဲထီၣ်သးန့ၣ် ပစးဖဲ ကဲထီၣ်သးဖဲလါ February 21 သီနီၤ ဖဲလၢမုၢ်ဆါခီ 12 နၣ်ရံၣ် ဒီးအဝဲတၢ်ကဲထီၣ်သးန့ၣ်လၢကီၢ်သီအဝ့ၢ်ပူၤနီၤ ဒီးပယီၤသုးကီၣ်ကးတကပၤန့ၣ်ဒီး အပှၤနီၣ်ဂံၢ်န့ၣ်အိၣ်ဒၣ် 170 နီၤ ဒီးအဝဲသ့ၣ်န့ၣ်ဟဲထီၣ်ဝဲဒၣ်လၢသုးဂံၢ်ဘါ ဟဲထီၣ်လၢခီၣ်တကပၤမ့ၢ်နီၤ ဒီးအဝဲသ့ၣ်ဟဲထီၣ်ထိ ဟဲထီၣ်ဟံးန့ၢ်ဝဲဒၣ် သုးတၢ်ဂံၢ်တၢ်ဘါ ဒီး လၢအဝဲသ့ၣ်ဟဲထီၣ်တဘျီညါန့ၣ်ဒီး တၢ်လီၢ်တၢ်ကျဲလၢအမ့ၢ်ဝဲဒၣ် ဝဲဒ့အသဝီပူၤနီၤ ဒီးတချုးလၢအဝဲသ့ၣ်ဟဲလီၤတဘၣ်န့ၣ်ဒီး ခးဆိဝဲဒၣ်ကျိဖးဒိၣ်န့ၣ်ဒီး ခံထံၣ်နီၤ ဝံၤဘျီန့ၣ်နီၤ အဝဲသ့ၣ်ဟဲနုာ်လီၤဝဲဒၣ် ဒီးအဝဲသ့ၣ်ဟဲနုာ်လီၤဝဲဒၣ်တဘျီဃီန့ၣ်နီၤ အဝဲတၢ်ဘၣ်သဂၢၢ်ခးလိာ်သးဒီး KTLA နီၤ ကီၢ်သူလ့ၤ Army ဒီးသုးပာ်ဖှိၣ်သ့ၣ်တဖၣ်န့ၣ်နီၤ ဒီးခံခီခံကပၤန့ၣ်နီၤ တၢ်ဒုးတၢ်ယၤကဲထီၣ်ဝဲဒၣ်အဃိန့ၣ်နီၤ ပယီၤသုးန့ၣ်ဒီးသံဝဲဒၣ်ဃိးဂၤ ဒီးဘၣ်ဒိဝဲဒၣ်အဂၤဃိး အဂၤ 50 နီၤ, အဝဲအဂၤ 50 န့ၣ် တမ့ၢ်တၢ်လၢအကဘၢဘၣ်နီၤ, 50 န့ၣ်ဒီး အဝဲ နမ့ၢ်ကွၢ်န့ၣ်ဒီး လီၤမံသူၣ်မံသးဒိၣ်မးနီၤ အဝဲန့ၣ် ဘၣ်မနုၤလဲၣ် ပယီၤ 170 န့ၣ်ဒီးဘၣ်ဒိဝဲဒၣ် အဂၤ 50 နီၤ ဒီးသံဝဲဒၣ်ဖဲန့ၣ်ဃိးဂၤနီၤ, အဃိန့ၣ်ဒီးက့ၤဒၣ်လီၤ အိၣ်တ့ၢ်လီၤ 62 ဂၤနီၤ, ဒီး 62 ဂၤန့ၣ်ဒီးဘၣ်ဒိဝဲဒၣ်အဂၤလီၤ 50 အဃိန့ၣ်ဒီးဒုဒီး အဝဲအိၣ်တ့ၢ်လီၤ လၢအအိၣ်ဆူၣ်အိၣ်ချ့န့ၣ် အိၣ်တ့ၢ်လီၤ 102 ဂၤလီၤနီၤ, အဃိန့ၣ်အဝဲ ပအဲၣ်ဒိးဒုးသ့ၣ်ညါသု ဒုးနၢ်ဟူသုနီၤ, အဝဲဘၣ်ဃးဒီးလၢတၢ်ဟဲကဲထီၣ်သးလၢ သုးက့လွံၢ်နီၤ လၢ KTLA ဒီးသုးမီၤစိရိၤသ့ၣ်တဖၣ်ဘၢၣ်စၢၤန့ၣ်လီၤနီၤ. ဒီးခီဖျိလၢတၢ်ဒုးတၢ်ယၤကဲထီၣ်ဒီးအဝဲသုးမီၤစိရိၤသ့ၣ်တဖၣ်န့ၣ် အသံ ဒီးအတၢ်ဘၣ်ဒိဘၣ်ထံးအိၣ်ဝဲဒၣ်အါအါဂီၢ်ဂီၢ်တုၤဒၣ်လဲာ်လၢအဂၤ 50 အဃိန့ၣ်နီၤ, ဖဲလၢဟါလီၤခီ 3 နၣ်ရံၣ်ဆၢကတီၢ်န့ၣ်နီၤ အဝဲသ့ၣ်န့ၣ်ဒီးတူၢ်ဝဲတန့ၢ်ခီၣ်ဝဲတပှဲၤလၢၤဘၣ်ဒီး အဝဲသ့ၣ်န့ၣ်ဒီး ဂုၤက့ၤဝဲဒၣ်လီၢ်ခံန့ၣ်လီၤ. အဝဲသုးမီၤစိရိၤအတၢ်ဂုၤက့ၤသးလီၢ်ခံနီၤ, အဝဲတမ့ၢ်တၢ်တဲမုာ်နၢ်ဘၣ်နီၤ, မ့ၢ်တၢ်နီၢ်ကီၢ်လၢ ပှၤဒိကနၣ်တၢ်ဖိသ့ၣ်တဖၣ်ကြၢးသ့ၣ်ညါထွဲန့ၣ်လီၤနီၤ. ဒီးတဲဒီးဝဲဒၣ်ဒ်နီၤ, ခီဖျိလၢပယီၤသုးမီၤစိရိၤသ့ၣ်တဖၣ်နီၤ, အကိးဒၣ်လၢ စ့ခွ့နီၤ, ထွံၣ်အသုးသ့ၣ်တဖၣ်န့ၣ်နီၤ, လၢအဝဲသ့ၣ်တကပၤန့ၣ် ခီဖျိတၢ်သံတၢ်ပှၢ်တၢ်ဘၣ်ဒိဘၣ်ထံးအိၣ်အဃိန့ၣ် အဝဲသ့ၣ်န့ၣ် ခးဝဲဒၣ်ကျိဖးဒိၣ်နီၤ, ဒီးဘၣ်ဝဲဒၣ်လၢကမျၢၢ်အဟံၣ်အဃီနီၤ, ဒီးမ့မ့ၢ်လၢကမျၢၢ်တကပၤန့ၣ်ဒီး ခီဖျိလၢကမျၢၢ်သ့ၣ်တဖၣ်စံၣ်အဃိန့ၣ်နီၤ, အဝဲတၢ်သံတၢ်ပှၢ်တၢ်ဘၣ်ဒိဘၣ်ထံးတအိၣ်ဝဲဒၣ်နီတဘျီဘၣ်နီၤ, ဒီးအဝဲသ့ၣ်န့ၣ်ဒီး KTLA ဒီး PDF သ့ၣ်တဖၣ်န့ၣ်ဒီး ခိးဒုးဝဲဒၣ်ပယီၤ 170 ဂၤန့ၣ်ဒီး လၢတၢ်ဆၢကတီၢ် 4 နၣ်ရံၣ်တီၢ်ပူၤန့ၣ်မ့ၢ်နီၤ, လၢ 4 နၣ်ရံၣ်တီၢ်ပူၤန့ၣ်ဒီး တၢ်ဒုးတၢ်ယၤန့ၣ် ကဲထီၣ်ဝဲဒၣ်ဒိၣ်ဒိၣ်မုၢ်မုၢ်ဆူၣ်ဆူၣ်ကိၢ်ကိၢ်နီၤ, လၢအဝဲဘၣ်ဃးဒီးလၢကီၢ်သီ အကီၢ်ရ့ၣ်န့ၣ်နီၤ, ဒီးအဝဲ ဒီးလၢမ့ၢ်ဝဲဒၣ်သုးဒ့တၢနီၤ, အဝဲတၢ်ဘၣ် သုးရ့ၣ်တၢနီၤ, အဝဲတၢ်ဘၣ်တဂၢၢ်ခးလိာ်သးဒီးဒုၣ်ဒါသုးမီၤစိရိၤအဃိန့ၣ်နီၤ, အဝဲသ့ၣ်ပာ်ဖျါထီၣ်ဝဲဒၣ် ဒီးဒုးသ့ၣ်ညါဝဲဒၣ်ကမျၢၢ်ထံဖိကီၢ်ဖိသ့ၣ်တဖၣ်လၢကသ့ၣ်ညါထွဲဘၣ်ဃးဒီးလၢ အဝဲသ့ၣ်အတၢ်ဟူးတၢ်ဂဲၤ ဒီးတၢ်ဟဲကဲထီၣ်သးသ့ၣ်တဖၣ်န့ၣ်လီၤနီၤ. ဒီးတကတီၢ်ညါန့ၣ်နီၤ, အဝဲဘၣ်ဃးလၢ ဝဲဒ့အဝဲ အသဝီနီၤ, ဒီးဘၣ်ဃးဒီးလၢကမျၢၢ်တၢ်ဒီသဒၢအသုး, ဒီးအဝဲဘၣ်ဃးဒီးလၢကီၢ်သီ ကီၢ်ရ့ၣ်အဝဲ သုးရ့ၣ်တၢ ဒီးကီၢ်သူလ့ၤ army သ့ၣ်တဖၣ်န့ၣ်ဒီး အဝဲသ့ၣ်ပာ်ဖှိၣ်ထီၣ်သး, ဒီး ဒုၣ်ဒါသုးမီၤစိရိၤသ့ၣ်တဖၣ်ဟဲထီၣ်ဒီး အဝဲသ့ၣ်တၢ်ဒုးတၢ်ယၤကဲထီၣ်ဝဲဒၣ်, ဒီးလၢတၢ်ဒုးတၢ်ယၤကဲထီၣ်တဘျီညါစ့ၢ်ကီးန့ၣ်ဒီး အဝဲ PDF ဒီးကီၢ်သူလ့ၤ army န့ၣ်ဒီး အဝဲသ့ၣ် PDF န့ၣ်ဒီးဘၣ်ဒိဝဲဒၣ်တဂၤ, ဒီးလၢကီၢ်သူလ့ၤ army စ့ၢ်ကီးဘၣ်ဒိဝဲဒၣ်တဂၤနီၤ. ပှၤခံဂၤန့ၣ်ဘၣ်ဒိနာ်က့န့ၣ်ဒီး တၢ်ဘၣ်ယိၣ်ဘၣ်ဘှီတၢ်မနုၤမးတအိၣ်ဘၣ်နီၤ, တဲဝဲဒၣ်ဒ်သိးဒီးအဝဲ ဘၣ်တိၢ်ဘၣ်ကွးတကဲးတမှဲၤကဲန့ၣ်လီၤနီၤ. အဃိန့ၣ် အဝဲသ့ၣ်ပာ်ဖျါထီၣ်ဝဲဒၣ် ဒုးသ့ၣ်ညါတၢ်ကမျၢၢ်ထံဖိကီၢ်ဖိလၢကသ့ၣ်ညါထွဲဝဲဒၣ်န့ၣ်လီၤနီၤ. ဒီးတကတီၢ်ညါန့ၣ် အဝဲဘၣ်ဃးဒီးတနီသရံၣ်ကီၢ်ဒိၣ်နီၤ, ကီၢ်သီကီၢ်ဆၣ်နီၤ, လၢအအိၣ်ဝဲဒၣ်လၢကီၢ်ပယီၤတကီၢ်ဆၢ အဝဲ တၢ်လီၢ်လၢမ့ၢ်လၢ ရှါကိ အသဝီန့ၣ်ဒီး အဝဲန့ၣ်ဒီးခီဖျိလၢ ပယီၤသုးမီၤစိရိၤ PDF ဒီးသုးပာ်ဖှိၣ်သိၣ်မှံၤသ့ၣ်တဖၣ်န့ၣ်ဒီး အဝဲသ့ၣ်ဘၢၣ်စၢၤနီၤ တၢ်ဒုးတၢ်ယၤ ကဲထီၣ်ဝဲဒၣ်အဃိန့ၣ်နီၤ, အဝဲန့ၣ်ဒီး ပှၤသဝီ ပှၤလၢအဘၣ်ဃ့ၢ်ဝဲဒၣ် ပှၤဃ့ၢ်ဝဲဒၣ်လၢတၢ်ဒုးတၢ်ယၤနီၤ, သဝီကမျၢၢ်သဝီဖိန့ၣ် အိၣ်ဝဲဒၣ် 100 ဘျဲၣ် ဟဲစံၣ်ဝဲဒၣ်လၢယိၤကီၢ်တကပၤမ့ၢ်နီၤ. အဃိန့ၣ် အဝဲပာ်ဖျါထီၣ်စ့ၢ်ကီးဝဲဒၣ်န့ၣ်လီၤ. အဝဲအံၤဘၣ်ဃးဒီးလၢသုးက့လွံၢ်တကပၤနီၤ. ဒီးပမ့ၢ်ကွၢ်ကဒါက့ၤသုးက့လွံၢ်တကတီၢ်ညါန့ၣ်ဒီး နမ့ၢ်နုာ်လီၤကနၣ်တၢ်ကစီၣ်ပူၤန့ၣ်ဒီး လၢတၢ်ကစီၣ်တဘျုးခါလီၤဝဲဒၣ်လၢဘၣ်ဃးဒီးလၢပဒိၣ်အဲၣ်နၤနီၤ, အဝဲပာ်ဖျါထီၣ်ဝဲဒၣ်တၢ်ကစီၣ်ပူၤန့ၣ်ဒီး အဝဲသ့ၣ်မ့ၢ်တဲလီၤတၢ်န့ၣ်ဒီး ဂ့ၤလဲၣ်လဲၣ်လီၤနီၤ. ဒီးအဝဲသ့ၣ်န့ၣ် ပာ်ဒ့ၣ်ပာ်မၢ်ဝဲဒၣ် KTLA လဲၣ်လဲၣ်လီၤနီၤ. ပမ့ၢ်ကွၢ်ကဒါက့ၤနီၤ အဝဲ စးထီၣ်တခီမ့ၢ်တခီမ့ၢ်န့ၣ်ဒီး KTLA နီၤ အဝဲဘၣ်တၢ်ဃုဒ့ၣ်ဃုမၢ်လၢအဝဲ ပှၤမၤမုၢ်ကျိၤဝဲၤကွာ်သ့ၣ်တဖၣ်နီၤ. ဒီးပမ့ၢ်ကွၢ်ကဒါက့ၤ အဝဲလၢ KNLA ဒီး KTLA သ့ၣ်တဖၣ်န့ၣ် အဝဲသ့ၣ် တၢ်မၤသကိးတၢ်အိၣ်မ့ၢ်နီၤ လၢအသူၣ်အိၣ်သးအိၣ်ပၢၢ်ဆၢတၢ်ဒုၣ်ဒါသုးမီၤစိရိၤနီၤ. ဒီးအဝဲသ့ၣ်တဖၣ်န့ၣ် တနီၤကျါန့ၣ်ဒီး ပမ့ၢ်ကွၢ်ကဒါလၢထံဆဲးမဲာ်ယွၤသုးကျိၤစ့ၢ်ကီးနီၤ အဝဲသ့ၣ်မ့ၢ်စ့ၢ်ကီး အတဘျီခါအဝဲသ့ၣ်မ့ၢ်စ့ၢ်ကီးဝဲဒၣ် KNLA ခီဖျိလၢအဝဲသ့ၣ်ဒုၣ်ဒါသုးမီၤစိရိၤဒီး ဘၣ်တၢ်ဟံးန့ၢ်အဝဲသ့ၣ်ဂ့ၢ်ဝီ ဘၣ်တၢ် ပြၢကွံာ်အဝဲသ့ၣ်လၢ KNLA အဃိန့ၣ်နီၤ အဝဲသ့ၣ်န့ၣ် ဟဲပာ်ဖှိၣ်မၤသကိးဝဲဒၣ်ဒီး KTLA ဒီးအဝဲအံၤ ဒီးပှၤသ့ၣ်တဖၣ်န့ၣ်ဒီး ခီဖျိအဝဲသ့ၣ်န့ၣ်ဒီး ကခးဒုၣ်ဒါသုးမီၤစိရိၤအဂီၢ်န့ၣ်ဒီး အဝဲသ့ၣ်ကျိချံပှၤသးတအိၣ်ဘၣ်နီၤ. မ့မ့ၢ်လၢကဟဲခးပှၤကလုာ်အဂီၢ်န့ၣ်ဒီး ကျိချံပှၤသးန့ၣ်ဒီး ကတီၤဝဲ ကကနနအါအါဂီၢ်ဂီၢ်လီၤ. အဃိန့ၣ် မ့ၢ်စ့ၢ်ကီးတၢ်တခါလၢလီၤဆိကမိၣ်နီၤ လီၤတမုာ်သူၣ်မုာ်သးစ့ၢ်ကီးဘၣ်နီၤ. အဝဲဘၣ်ဃးဒီးလၢ ပှၤလၢအမၤမုၢ်ကျိၤဝဲၤကွာ် ဒီးပှၤလၢမၤဃုာ်တၢ်ဒုၣ်ဒါသုးမီၤစိရိၤသ့ၣ်တဖၣ်န့ၣ်လီၤ. အဃိန့ၣ် ပအဲၣ်ဒိးဒုးသ့ၣ်ညါသု ဒုးနၢ်ဟူသု ဘၣ်ဃးဒီးလၢ KTLA န့ၣ်နီၤ အဝဲန့ၣ်ဒီး အတၢ်ဒုးတၢ်ယၤကဲထီၣ်ဝဲဒၣ်ဒီးသုးမီၤစိရိၤန့ၣ် အိၣ်ဝဲဒၣ်တလီၢ်လီၢ်တလီၢ်လီၢ် ဒ်သိးဒီးအဝဲကမျၢၢ်ထံဖိကီၢ်ဖိသ့ၣ်တဖၣ်ကသ့ၣ်ညါနီၤ. အဝဲသ့ၣ်န့ၣ်ဒီး တကတီၢ်ညါန့ၣ် အဝဲသ့ၣ်ဘၣ်ကွၢ်ဆၢၣ်မဲာ်ဒၣ်ခံကပၤခံကပၤနီၤ. တၢ်လၢပကဲထီၣ်ပှၤကညီန့ၣ်ဒီး ပဒုၣ်ပဒါန့ၣ် တမ့ၢ်အိၣ်ထဲသုးဒုၣ်ဒါသုးမီၤစိရိၤဘၣ်နီၤ. ပှၤကညီလၢအမၤသကိးတၢ်ဒုၣ်ဒါန့ၣ်ဒီး အဝဲပဘၣ်ပျံၤအီၤဒိၣ်န့ၢ်ဒံးဒုၣ်ဒါဒံးနီၤ. ဘၣ်မနုၤလဲၣ် ကဲခီဖျိပကဲပှၤကညီကဒဲဒဲအဃိန့ၣ်ဒီး ပကခးလိာ်သးန့ၣ်ဒီး ပစုတတုၤလီၤဘၣ်သ့ၣ်သ့ၣ်ဧါနီၤ. နာ်က့ပှၤသ့ၣ်တဖၣ်န့ၣ် မၤပှၤန့ၣ်ဒီးစုတုၤလီၤဒိၣ်မး. အဃိန့ၣ် အဝဲတကတီၢ်ညါန့ၣ် KTLA န့ၣ် အဝဲသ့ၣ်ဘၣ်ကွၢ်ဆၢၣ်မဲာ်ဒၣ်ခံကပၤနီၤ. လၢဒုၣ်ဒါသုးမီၤစိရိၤတကပၤဒီး အဝဲသ့ၣ်ဘၣ်ကွၢ်ဆၢၣ်မဲာ်က့ၤနီၤ. လၢပှၤကညီ ပှၤလၢမၤအီၣ်မုၢ်ကျိၤဝဲၤကွာ်တကပၤစ့ၢ်ကီး အဝဲသ့ၣ်ဘၣ်ကွၢ်ဆၢၣ်မဲာ်အဃိန့ၣ်ဒီး အဝဲသ့ၣ်န့ၣ်ဒီး တကတီၢ်ညါန့ၣ်ဒီး ဘၣ်အိၣ်လၢတၢ်ပလီၢ်ပဒီသးထီဘိလီၤမးနီၤ. မ့မ့ၢ်လၢ ပှၤကညီတကပၤဒီး အဝဲသ့ၣ်ဒုး ဆဲးဂီၤထီၣ်သးတရူးလီၤ. နာ်က့ဒုးဒီးအဝဲဒုး ဆံးဆံးဒုးတၢ်ကဲထီၣ်သးဒုး ပတယာ်တဘၣ်ဘၣ်နီၤ. အဝဲဒုး အပူၤကွံာ်နီၤ တၢ်ကဲထီၣ်သးန့ၣ်ဒီး ပှၤအါဒံအါဂၤန့ၣ်ဒီး အဲၣ်ဒိးဝဲဒၣ်လၢ တၢ်သ့ၣ်တဖၣ်န့ၣ်ကဝံၤက့ၤနီၤ. နာ်က့န့ၣ်ဒီးအဝဲ လၢတၢ်ကဲထီၣ်သးတဘျီညါနီၤ အဝဲ သုးက့လွံၢ် အဝဲသုးမုၢ်ဒိၣ်တကပၤန့ၣ်ဒီး တၢ်သံတၢ်ပှၢ်တၢ်ဘၣ်ဒိဘၣ်ထံးအိၣ် နာ်က့အဝဲသ့ၣ်န့ၣ်ဒီး တပာ်ဖျါဝဲဒၣ်လၢ တၢ်ကစီၣ်ပူၤဘၣ်နီၤ. အဝဲသ့ၣ်အိၣ်ဘံၣ်အိၣ်ဘၢဝဲ မ့ၢ်ပာ်ဖျါသးဝဲလၢအမံၤကလီၤနီၤ. မ့မ့ၢ်လၢ KTLA ဒီး အဝဲသ့ၣ်အပှၤသံဘၣ်ဒိန့ၣ် ပာ်ဖျါခဲလၢာ်လီၤ. အဝဲသ့ၣ်န့ၣ်အီၤဒုးဒီး ခီဖျိလၢအမၤတၢ်လၢတၢ်မ့ၢ်တၢ်တီလီၤနီၤ ဆၢဒီးပာ်ဖျါဒူဒူတဲာ်တဲာ်ဖျုးဖျုးအဃိန့ၣ်ဒီး အိၣ်ဘံၣ်အိၣ်ဘၢတသ့ဘၣ်မးနီၤ. တၢ်လၢပကဲထီၣ်ပှၤကညီန့ၣ် ပမၤလၢတၢ်မ့ၢ်တၢ်တီန့ၣ်ဒီး ပဆၢဒီး ပအိၣ်လၢကဆီခိၣ်န့ၣ် ပပျံၤထွံၣ်ဖျုးလီၢ်တအိၣ်ဘၣ်မးနီၤ. အဃိန့ၣ် ပအဲၣ်ဒိး လၢသုကသ့ၣ်ညါနီၤ သုကဆီၣ်ထွဲမၤစၢၤ သုးမုၢ်ဒိၣ်လၢဆၢထၢၣ်လၢတၢ်မ့ၢ်တၢ်တီသ့ၣ်တဖၣ်နီၤ အဝဲသ့ၣ် KTLA န့ၣ်နီၤ တမ့ၢ် တၢ်ကရၢကရိဖုလၢကထီဒါဝဲဒၣ် ကညီဖိကဒဲဒဲဘၣ်နီၤ. မ့ၢ်တၢ်ကရၢကရိတခါလၢကထီဒါသုးမီၤစိရိၤတဲာ်တဲာ်ဖျုးဖျုး အဃိန့ၣ် သုကသ့ၣ်ညါထွဲစ့ၢ်ကီးန့ၣ်လီၤ. ဒီးတၢ်ကစီၣ်န့ၣ်ဒီး အဝဲမ့ၢ်ဒၣ်ပှဲၤလီၤနီၤ လၢ တၢ်ဂ့ၢ်မိၢ်ပှၢ်န့ၣ် ခီဖျိတၢ်ဒုးဟဲကဲထီၣ်သးလၢ အကီၢ်သီတကပၤ အဝဲလၢဒုၣ်ဒါသုးမီၤစိရိၤဒီး KTLA ဒီး PDF သ့ၣ်တဖၣ် တၢ်ဒုးကဲထီၣ် ဒီးဒုၣ်ဒါသုးမီၤစိရိၤန့ၣ် အသံဝဲဒၣ်ဃိးဂၤ ဒီးဘၣ်ဒိဝဲဒၣ်အဂၤ 50 အဝဲ တၢ်ဟဲကဲထီၣ်သ့ၣ်တဖၣ် ဒ်သိးသုကသ့ၣ်ညါထွဲဒီးပာ်ဖျါထီၣ်န့ၢ်သုန့ၣ်လီၤ. ဒီးသုကနၣ်မ့ၢ်ဝံၤန့ၣ်နီၤ တဘၣ်သးပ့ၤနီၣ် ကိး like ကိး share နီၤ အဝဲကနၣ်ဝံၤဒီး သုကွဲးလီၤသု comment သုကဟ့ၣ်ထီၣ်သုတၢ်ထံၣ်သုတၢ်ပဲာ်ထံနီၤဖး တၢ်ဂ့ၢ်တၢ်ကျိၤသုမ့ၢ်သ့ၣ်ညါဒီးသုပာ်ဖျါဖဲ comment ဖီလာ်သ့န့ၣ်လီၤ. အဲၣ်ဒိးဆၢဂ့ၤဆၢဝါက့ၤ ဒီပုၢ်ဝဲၢ်မိၢ်ပၢ်သရၣ်သမါ ပှၤဒိကနၣ်တၢ်ဖိ တဂၤဒီးကိးဒံနီၢ်ဒဲး လၢသုကအိၣ်ဆူၣ်အိၣ်ချ့ သူၣ်ဖှံသးညီမၤနၢၤကဲ ပူၤဒုပူၤဒါ လီၢ်ခံကတၢၢ် ကစၢ်ယွၤကဆိၣ်ဂ့ၤက့ၤသုတဂၤဒီးကိးဒံနီၢ်ဒဲး အဝဲမ့ၢ်ဒၣ်ကီၢ်ဟံၣ်ဖိဃီဖိ တၢ်ကစီၣ်သနၢၣ်တၢ်ဆၢဂ့ၤဆၢဝါသုန့ၣ်လီၤ. တၢ်ဘျုး.